ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ ထံကပျၢၤတၢ်ဒုးအကစီၣ်နီၤ, အဝဲဘၣ်မနုၤ Vino, Vino သုးကျိၤ လၢမ့ၢ်တၢ်သုးခိၣ်စီဝ့မံအတီခိၣ်ရိၣ်မဲဝဲဒၣ် လၢအဝဲ Vino အသုးကျိၤတကပၤ လၢတၢ်လဲၤထီၣ်ဒုးဝဲဒၣ်ထံကလၢၤ ပယီၤသုးကလၢၤ တဘျီညါန့ၣ် အဝဲသ့ၣ်သုးပာ်ဖှိၣ်သ့ၣ်တဖၣ် ဒီးလၢ Vino အဝဲ column တကပၤန့ၣ် အဝဲသ့ၣ်အသုးကျိၤတကပၤထုးထီၣ်ပာ်ဖျါဒၣ်ဘၣ်ဃးတၢ်ကစီၣ်လၢ အတၢ်ထီၣ်ဒုးတဘျီညါန့ၣ်လီၤ. အဝဲ Vino န့ၣ်ဒီးမ့ၢ်ဒၣ် KTLA အဝဲ commando သုးကျိၤတကျိၤ ဒီးအဝဲအိၣ်ဝဲဒၣ်လၢ ယဆိကမိၣ်ကမ့ၢ်ဝဲဒၣ်လၢအဝဲဘိးစၢ်လိသ့ၣ်အဖှဲး တၢ်တိခိၣ်ရိၣ်မဲတကပၤမ့ၢ်နီၤ, ယဆိကမိၣ်ဒၣ် ဘၣ်မနုၤအဝဲ စီဝ့မံန့ၣ် အါတက့ၢ်အဝဲဘှီလၢအဝဲ သုးခိၣ်စၢ်လိတကပၤမ့ၢ်နီၤ. အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ် ဒ်သိးဒီးကမျၢၢ်ထံဖိကီၢ်ဖိကသ့ၣ်ညါဝဲဒၣ်န့ၣ်လီၤ. အဝဲဘၣ်ဃးဒီးလၢတၢ်ဒုး တၢ်ကစီၣ် တၢ်ထုးပာ်ဖျါထီၣ်ဝဲဒၣ် ဒီးပကတဲပၠးသုဒ်အဝဲသ့ၣ်ပာ်ဖျါထီၣ်ဝဲဒၣ်အသိးန့ၣ်လီၤ. အဝဲဘၣ်ဃးဒီးလၢကညီကီၢ်စဲၣ် မၠၣ်ဝတံၤကီၢ်ရ့ၣ်အကီၢ်ဆၣ် လီၤလၢ ဝီၢ်လ့ၤအဝဲ အဝ့ၢ်တကပၤန့ၣ် ဒီးပယီၤသုးကီၣ်ကးလၢအအိၣ်ဝဲဒၣ်ဖဲ ပယီၤသုးကီၣ်ကး အသုးကလၢၤလၢအအိၣ်ဝဲဒၣ်ဖဲန့ၣ်တဖျၢၣ် လၢအမ့ၢ်ဝဲဒၣ်လၢထံကလၢၤ လၢအိၣ်ဆီလီၤသးထံကလၢၤန့ၣ် အဝဲသုးပာ်ဖှိၣ်သ့ၣ်တဖၣ် ဒီးသိၣ်မှံသုးပာ်ဖှိၣ်သ့ၣ်တဖၣ်န့ၣ်ဒီးအဝဲသ့ၣ် လၢအမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် လၢအထူ commando အဝဲသုးရ့ၣ် လီၤန့ၣ် Federal Wing စ့ဖၠူ ဘီကဆီဝါသုးကျိၤ ကဆီဝါသုးကျိၤန့ၣ် လၢမ့ၢ်ဒၣ်ဘိးစၢ်လိသ့ၣ်အသုးကျိၤ ဒီး ဘီၣ်သိၣ်အသုးကျိၤ လၢ Freedom Fighter လၢ KNLA သုးရ့ၣ် 103 လီၤန့ၣ် KNDO ဒီး Vino အဝဲသုးကျိၤ လၢ Vino န့ၣ် လၢဘၣ်တၢ်တီခိၣ်ရိၣ်မဲလၢအဝဲ ဘိၣ်မူစီဝ့မံ အဝဲသ့ၣ်တဖၣ်န့ၣ် အတၢ်ထီၣ်ဝဲဒၣ်တၢ်တဘျီညါန့ၣ်လီၤ. ဒီးတၢ်ကစီၣ်န့ၣ်ပာ်ဖျါတၢ်ဒ်နီၤ ဖဲလၢ 8 သီ ဖဲလၢ 2 လါ 8 သီ ဖဲ 8 သီ 2 လါ 2023 နံၣ်န့ၣ်နီၤ အဝဲ Federal Wing န့ၣ်ဒီးလဲၤတၢၤလီၤဒၣ်မ့ၣ်ပိၢ်လၢအဝဲသ့ၣ်အသုးကလၢၤမ့ၢ်နီၤ. ဝံၤဘျီန့ၣ်နီၤ အဝဲ သိၣ်မှံသုးပာ်ဖှိၣ်သ့ၣ်တဖၣ်န့ၣ်ဒီးစးထီၣ်ဖဲလၢ ဖဲ 9 သီ 2 လါ 2023 ဂီၤခီအနၣ်ရံၣ် 10 တခီဆၢကတီၢ်န့ၣ်နီၤ အဝဲ ဒုၣ်ဒါအသုးကလၢၤ တၢ်လဲၤထီၣ်ခးအဝဲသ့ၣ်န့ၣ်လီၤ. ဒီးဖဲလၢ ဟါလီၤခီ 2 နၣ်ရံၣ်အဆၢကတီၢ်နီၤ အဝဲပယီၤသုးကီၣ်ကးတကပၤန့ၣ်နီၤ အဝဲအီၤဒုး ဘၣ်မနုၤလဲၣ်နီၤ ခီဖျိလၢအဝဲသ့ၣ်န့ၣ်ဒီး အတၢ်ဘၣ်ဒိဘၣ်ထံးဒီးအိၣ်အါ ဒီးအဝဲသ့ၣ်န့ၣ်ဒီး အဝဲသ့ၣ်ဆှၢအါထီၣ်စ့ၢ်ကီးဒၣ်အသုးဂံၢ်ဘါစ့ၢ်ကီးနီၤ. အဃိန့ၣ်နီၤ အဝဲဒုးဒီး ဒ်သိးဒီးစ့ၢ်ကီးသ့ၣ်တဖၣ်ကဟဲသးဘၣ်ဂံၢ်ဘၣ်ဝီအဂီၢ်န့ၣ်နီၤ အဝဲ ကဘီယူၤနီၤ helicopter လၢမ့ၢ်ဒၣ် M35P နီၤ attack helicopter အဝဲတဘ့ၣ်န့ၣ် ဟဲဝဲဒၣ်မ့ၢ်နီၤ. ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်သ့ၣ်တဖၣ်န့ၣ်အိၣ်အါအဃိန့ၣ်နီၤ အဝဲသ့ၣ်ကဘီယူၤသ့ၣ်တဖၣ်ဟဲစ့ၢ်ကီးဟဲမၤစၢၤဝဲသ့ၣ်န့ၣ်လီၤနီၤ. မ့မ့ၢ်လၢအဝဲသ့ၣ်သုးပာ်ဖှိၣ်တကပၤန့ၣ်နီၤ တၢ်ဘၣ်ဒိဘၣ်ထံးအိၣ်စ့ၢ်ကီးတၢ်တဆံးတက့ၢ်နီၤ. ဘၣ်ဆၣ်ဒီးနီၤ အဝဲသ့ၣ်လၢ ကဂုၤလီၢ်ခံဂီၢ်န့ၣ် တဆိကမိၣ်ဘၣ်နီၤ အဝဲသ့ၣ်ကဆဲးလဲၤ ကဆဲးဒုးဝဲဒၣ် ဒုၣ်ဒါသုးကလၢၤ ခါဆူညါအဂီၢ် အဝဲသ့ၣ်န့ၣ်ဒီးပာ်ဖျါထီၣ်ဝဲဒၣ်န့ၣ်လီၤ. ဒီး ဖဲလၢနီၤ အဝဲ ဟါလီၤခီ 6 နၣ်ရံၣ်ခီအဆၢကတီၢ်န့ၣ်နီၤ အဝဲ ပယီၤသုးကီၣ်ကးတကပၤန့ၣ်မ့ၢ်နီၤ အဝဲသ့ၣ်အီၤဒုးဒီး အကဘီယူၤဟဲကဒီးဝဲဒၣ်သီတဘ့ၣ်နီၤ လၢ jet fighter နီၤ အဝဲန့ၣ်ဒီး ဟဲဝဲဒၣ်လၢထံကလၢၤအသဝီနီၤ ဝံၤလီၤန့ၣ်နီၤ ဟဲခးလီၤဝဲဒၣ်တၢ်န့ၣ်ဒီး ဘၣ်ဝဲဒၣ်လၢ ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်နီၤ ဘၣ်ဝဲဒၣ်လၢကၠိဘါယွၤတဖျၢၣ်နီၤ လၢမ့ၢ်ဝဲဒၣ်ဖုဆွေဝါအကၠိဘါယွၤနီၤ ဒီးကၠိဘါယွၤတဖျၢၣ်န့ၣ်နီၤ ဟးဂီၤဝဲဒၣ်ခဲလၢာ်ခဲဆ့နီၤ အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဖဲလၢအသီ 11 နံၤနီၤ ဖဲလၢအသီ 12 လါ 2023 နီၤ ဂီၤခီဆၢကတီၢ်န့ၣ်နီၤ အဝဲ Federal Wing သ့ၣ်တဖၣ်န့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢပယီၤသုးကီၣ်ကးသုးကလၢၤအကိာ်ပူၤနီၤ ဒီးဝံၤဘျီန့ၣ်နီၤ အဝဲ လၢဒုၣ်ဒါအသုးကလၢၤအကိးတကပၤန့ၣ်နီၤ ဝဲ ဖဲလၢ 12 နၣ်ရံၣ် ဆၢကတီၢ်န့ၣ်နီၤ ဝဲ တၢ်လဲၤတၢၢ်လီၤကဒီးဝဲဒၣ်ဒီးမ့ၣ်ပိၢ်နီၤ, ဒီးဖဲလၢ 2 နၣ်ရံၣ်အဆၢကတီၢ်စ့ၢ်ကီးနီၤ ပယီၤသုးကီၣ်ကး သုးကဘီယူၤနီၤ လၢမ့ၢ်ဝဲဒၣ် M35P attack helicopter နီၤ ဟဲကဒီးဝဲဒၣ်တဘျီနီၤ, ဟဲကဒီးဝဲဒၣ်နီၤ ဟဲဒီးဟဲကဒီးဝဲဒၣ်တဘျီန့ၣ်နီၤ ဟဲခးကဒီးဝဲဒၣ်သၢဘျီနီၤ, ဖဲလၢ အဝဲ အသီ 10 နီၤ 2 နၣ်ရံၣ်အဆၢကတီၢ်န့ၣ်နီၤ အဝဲဟဲခးကဒီးဝဲဒၣ်ဖဲန့ၣ်သၢဘျီနီၤ, ဒီးမ့မ့ၢ်လၢအဝဲသ့ၣ်တၢ်ဟဲခးတဘျီညါန့ၣ်နီၤ လၢသုးပာ်ဖှိၣ်သိၣ်မှံၤ သုးပာ်ဖှိၣ်တကပၤန့ၣ်နီၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်နီၤ အဝဲဘၣ်ဃးဒီးလၢ video ပာ်ဖျါထီၣ်ဝဲဒၣ်လၢအဝဲသ့ၣ်အ Facebook page ပူၤအတၢ်ကစီၣ်န့ၣ်လီၤနီၤ. ဒီးဖဲလၢ 11 သီနီၤ 2 လါ 2023 နီၤ အနံၤစ့ၢ်ကီးနီၤ အဝဲန့ၣ်ဒီးတၢ်ဒုးနီၤ ဆဲးကဲထီၣ်ဝဲဒၣ်နီၤ အဝဲတနံၤညါ 12 သီနီၤ ပာ်ဖျါထီၣ်ဝဲဒၣ်ဖဲလၢမဟါတနံၤမ့ၢ်နီၤ အဝဲတၢ်ကစီၣ်န့ၣ်ဒီးပူၤကွံာ်ဝဲဒၣ် 8 နၣ်ရံၣ်နီၤ, ဒီး ဖဲလၢနီၤ အဝဲ 11 သီ 2 လါ 2023 န့ၣ်နီၤ ခီဖျိလၢတၢ်ဒုးန့ၣ်ဒီး ဆဲးကဲထီၣ်ဝဲဒၣ်နီၤ, ဒီးခီဖျိတၢ်ဒုးဆဲးကဲထီၣ်အဃိန့ၣ်ဒီး ဒုၣ်ဒါသ့ၣ်တဖၣ်န့ၣ်ဒီး အဝဲသ့ၣ်ဆှၢအါထီၣ်ဝဲဒၣ်အစ့ၢ်ကီးနီၤ, ဒီးနကနၢ်ဟူဘၣ်စ့ၢ်ကီးနီၤ အဝဲသ့ၣ်န့ၣ်ဒီး ကဘီယူၤန့ၣ် ဟဲပာ်လီၤဝဲဒၣ် လၢဝီၢ်လ့ၤအသုးကလၢၤန့ၣ်ဒီး အဝဲအပှၤကညီနီၣ်ဂံၢ်အဂၤ 50 ဧါနီၤ လၢကဟဲလူၤဝဲဒၣ်စ့ၢ်ကီး နာ်က့အီၤဒုဒီးအဝဲဒုး ဘၣ်မနုၤလဲၣ် သုးမုၢ်ဒိၣ်သ့ၣ်တဖၣ်ဒီး ကပာ်လီၤဒိက့ၤဝဲဒၣ် သုးကလၢၤလၢ ထံကလၢၤပယီၤသုးကလၢၤန့ၣ် အဝဲသိၣ်မှံၤသ့ၣ်တဖၣ်န့ၣ်ဒီး သုးပာ်ဖှိၣ်သ့ၣ်တဖၣ်န့ၣ် အိၣ်ခိးဒၣ်ဝးတရံးလီၤမ့ၢ်နီၤ လၢစ့ၢ်ကီးကဟဲအဂီၢ်န့ၣ်ဒီး တၢ်မုၢ်လၢ်တအိၣ်ဘၣ်နီၤ. ဒီးမ့မ့ၢ်လၢသုးကီၣ်ကးတကပၤန့ၣ်နီၤ အဝဲ ဟဲထီၣ်ဝဲဒၣ်အဃိန့ၣ်နီၤ အဝဲတၢ်ခိးဒီးဝဲသ့ၣ်ဒီးမ့ၣ်ပိၢ်နီၤ အဃိန့ၣ်နီၤ အဝဲသ့ၣ်စ့ၢ်ကီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးမ့မ့ၢ်လၢ Federal Wing နီၤ တကပၤန့ၣ်နီၤ အဝဲသ့ၣ်အီၤဒုဒီး လဲၤတၢၢ်လီၤကဒီးဒၣ်မ့ၣ်ပိၢ်နီၤ အဃိန့ၣ်နီၤ အဝဲဘၣ်ဃးဒီးလၢ မ့မ့ၢ်လၢဟီၣ်ခိၣ်လိၤတကပၤန့ၣ်ဒီး အဝဲသုးကီၣ်ကးတကပၤဒီးကဟဲအဂီၢ်န့ၣ်ဒီး တၢ်မုၢ်လၢ်တအိၣ်ဘၣ်နီၤ ဘၣ်မနုၤသုးပာ်ဖှိၣ်သ့ၣ်တဖၣ်န့ၣ်နီၤ သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ်အီၤဒုဒီး ခိးဒုးအဝဲသ့ၣ်နီၤ ဒီးဖဲလၢအဝဲ 11 သီဟါလီၤခီ 3 နၣ်ရံၣ် 15 မံးနံးနီၤ အဝဲသုးကလၢၤန့ၣ်ဒီး အဝဲတၢ်ထီၣ်ခးဒီး အဝဲတၢ်သူၣ်ထီၣ်တနီၤန့ၣ်ဒီး အူအီၣ်ဝဲဒၣ်နီၤ အဃိန့ၣ် အဝဲဘၣ်ဃးဒီးလၢ video ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၤ. အဝဲပယီၤသုးကီၣ်ကးသုးကလၢၤန့ၣ်ဒီး အဝဲတၢ်ထီၣ်န့ၣ်ဒီး ဘၣ်မနုၤဒၣ်သုးကီၣ်ကးလၢမ့ၢ်အမခးစခါနီၤ န့ၣ်ဒီးအဝဲတၢ်ထီၣ်ဝဲဒၣ်နီၤ အဃိန့ၣ်အီၤဒုး အဝဲသ့ၣ်န့ၣ်ဒီး မ့ၢ်ခီဖျိသုးကလၢၤန့ၣ် အိၣ်ဝဲဒၣ်အကထၢတဖၣ်ကထၢအဃိန့ၣ်ဒီး အဝဲတၢ်ထီၣ်မၤန့ၢ်ဝဲဒၣ်တနီၤမ့ၢ်နီၤ ဒုဒီးပှၤထီၣ်သုးမုၢ်ဒိၣ်သ့ၣ်တဖၣ်ထီၣ်န့ၣ် ထီၣ်ကွၢ်ထီၣ်ကွၢ်အံၤလီၤ ဘၣ်မနုၤကဘီယူၤသ့ၣ်တဖၣ်အီၤဒုဒီး အိၣ်ဟဲဝဲဒၣ်တလီၢ်လီၢ်တလီၢ်လီၢ်အဃိန့ၣ်စ့ၢ်ကီးန့ၣ်လီၤနီၤ. ဒီးဖဲလၢနီၤ အဝဲ 11 သီဟါလီၤခီ 3 နၣ်ရံၣ်အမံးနံး 40 အဆၢကတီၢ်န့ၣ်နီၤ အဝဲပယီၤသုးကီၣ်ကးအကဘီယူၤနီၤ လၢမ့ၢ်ဒၣ် M35P attack helicopter နီၤ ဟဲကဒီးဝဲဒၣ်သီတဘျီန့ၣ်လီၤနီၤ. ဒီး အဝဲဘၣ်ဃးဒီးလၢပယီၤသုးကီၣ်ကးနီၤ လၢအအိၣ်ဝဲဒၣ်လၢထံကလၢၤ အသုးကလၢၤအံၤန့ၣ်နီၤ အဝဲဘၣ်ဃးဒီးလၢတၢ်ထီၣ်ဒုးဝဲဒၣ်တဘျီညါန့ၣ်ဒီး အဝဲသုးပာ်ဖှိၣ်သ့ၣ်တဖၣ်ဒီဒူၣ်ဒီထၢနီၤ ဒီး ပယီၤသုးန့ၣ်ဒီး အနီၣ်ဂံၢ်န့ၣ်ဒီး တအိၣ် 50 ဘျဲၣ် 60 ဝဲန့ၣ် နာ်က့ဒီး ခီဖျိလၢအဝဲသ့ၣ်သုးကလၢၤန့ၣ်ဒီး မၤဝဲဒၣ်တီၣ်နီၤ ဒီးအဝဲသ့ၣ်န့ၣ် မၤဝဲဒၣ်အကထၢတဖၣ်ကထၢအဃိန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ဝဲဒၣ်လၢတၢ်ကူၣ်သ့ဖီခိၣ်နီၤ တအဲၣ်ဒိးဝဲဒၣ်လၢသုးမုၢ်ဖိသံဖိသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဘၣ်အဃိန့ၣ်နီၤ အဝဲသ့ၣ်န့ၣ် မၤဝဲဒၣ်ကယီကယီ နာ်က့အီၤန့ၣ်ဒီး အဝဲ video နီၤ အဝဲ ဒီးသုးမုၢ်သံဘိနီၤ သိၣ်မှံၤသ့ၣ်တဖၣ် အဝဲသ့ၣ်ပာ်ဖှိၣ်ထီၣ်သး ဒီးအဝဲသ့ၣ်န့ၣ် အၢၣ်လီၤဝဲဒၣ်လၢ ကဆဲးဒုးဝဲဒၣ်တုၤလၢသုးကလၢၤဖျၢၣ်န့ၣ် အကလီၤ သုးပယီၤသုးကလၢၤနီၤ ထံကလၢၤဖျၢၣ်န့ၣ် တုၤလၢအဝဲဒၣ်လီၤဝဲဒၣ်တစုန့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤ ဒ်သိးဒီးကမျၢၢ်ထံဖိကီၢ်ဖိကသ့ၣ်ညါဝဲဒၣ်န့ၣ်လီၤနီၤ. ဒီးပမ့ၢ်ကွၢ်ကဒါက့ၤနီၤ အဝဲဘၣ်ဃးဒီးလၢထံကလၢၤသုးကလၢၤန့ၣ်နီၤ ထံကလၢၤ ထံကပျၢၤ ထံကပျၢၤပယီၤသုးကလၢၤန့ၣ်နီၤ အဝဲ ပယီၤသုးကီၣ်ကးသ့ၣ်တဖၣ်န့ၣ်အီၤဒုဒီး အဝဲသ့ၣ်အီၤဒု တကတီၢ်ညါန့ၣ်ဒီး ကထီဒီးထီတပူၤ ကက့ၤ ကခးဒီးခးဒီးသ့သ့နီၤ ဘၣ်မနုၤပှၤယါဝဲသ့ၣ်ဒီး sniper မ့ၢ်ဂ့ၤ ပှၤယါဒီး drone မ့ၢ်ဂ့ၤန့ၣ်ဒီး ကပာ်လီၤပှၤသံဝဲဖဲန့ၣ်လီၤနီၤ. ဘၣ်မနုၤစးထီၣ်လၢ 8 သီဒီးတုၤလၢခဲခဲ 12 သီလံနီၤ အဃိန့ၣ်အီၤဒု အဝဲဒု တၢ်အိၣ်သးလၢအဝဲသ့ၣ်အဂီၢ်န့ၣ် ဒ်နးထီၣ် ဒီးအဝဲသ့ၣ်န့ၣ်ဒီး အသုးဂံၢ်ဘါလၢကဟဲလူၤလၢအဂၤစ့ၢ်ကီး ဒီးဟဲတဘူၣ်ဘၣ် ဟဲဒီးတၢ်ခိးထုးဝဲသ့ၣ်ဒီးမ့ၣ်ပိၢ် ဟဲဒီးတၢ်ခိးခးဝဲသ့ၣ် ဘၣ်မနုၤလဲၣ် အဝဲသုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး မူးမူးနီၢ်နီၢ် အဝဲသ့ၣ် ရဲၣ်သဲကတဲာ်ကတီၤဘၣ်လၢကထီၣ်ဝဲဒၣ်သုးကလၢၤတဖျၢၣ်န့ၣ် လၢတုၤလၢအန့ၢ်အဃိန့ၣ်နီၤ ဘၣ်ဃးဒီးလၢတၢ်ခိၣ်တၢ်ဃၢၤဖဲန့ၣ်န့ၣ် အဝဲသ့ၣ်န့ၣ်ဒီးဆီလီၤဝဲဒၣ် အသုးန့ၣ်ဒီးဝးတရံးနီၤ လၢစ့ၢ်ကီးမ့ၢ်ဟဲ အဝဲသ့ၣ်အစ့ၢ်ကီးမ့ၢ်ဟဲလၢဖဲလဲၣ်တကပၤလဲၣ်န့ၣ်ဒီး အဝဲ ပှၤဖဲလဲၣ်တဖုလၢကဘၣ်ဟံးမူဒါ လၢမုၢ်ထီၣ်အမုၢ်နၤကလံၤထံးကလံၤစိးန့ၣ် အဝဲသ့ၣ်ဆီလီၤဝဲဒၣ်ဝးတရံး အဃိန့ၣ်ဒီး အဝဲအံၤမ့မ့ၢ်လၢ ကျဲတကပၤ လၢခိခိၣ်တကပၤ လၢဟီၣ်ခိၣ်ဖီခိၣ်တကပၤန့ၣ်နီၤ အဝဲ သုးအစ့ၢ်ကီးလၢကဟဲန့ၣ်ဒီး တၢ်မုၢ်လၢ်တအိၣ်ဘၣ်. နာ်က့အီၤဒုးဆှၢထီၣ်ဝဲဒၣ်အပှၤဂၤယဲၢ်ဆံလၢအဝဲ ဂီၢ်လံၤအသုးကလၢၤဖဲန့ၣ် နာ်က့အီၤဒုးကဟဲအဂီၢ်န့ၣ် တၢ်မုၢ်လၢ်တအိၣ်ဘၣ်. ဒီးဟဲထီၣ်တနီၤကျါန့ၣ်ဒီး တၢ်ခီၣ်ထုးဝဲသ့ၣ်ဒီးမ့ၣ်ပိၢ် တၢ်ခီၣ်ခးဝဲသ့ၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်တၢ်ဒီဒူၣ်ဒီဂီၢ်အဃိန့ၣ်နီၤ အဝဲသ့ၣ်တကတီၢ်ညါန့ၣ်ဒီး ကၠီထံသးစ့ၢ်ကီးနီၤ. ဒီးအဝဲ ထံကပျၢၤနီၤ ပယီၤသုးကလၢၤသ့ၣ်တဖၣ်န့ၣ်ဒုးဒီး အဝဲသ့ၣ်တကတီၢ်ညါဒုး ပှၤဝဲအဝဲသ့ၣ်ဝးဆီလံနီၤ. အဝဲအကပိာ်ကပၤန့ၣ်ဒီး အဝဲသ့ၣ်အီၤဒုး ကျဲအိၣ်လၢအဂီၢ်လၢ ကျဲအိၣ်ထဲအဝဲသ့ၣ်ဂီၢ်ခံဘိလီၤမ့ၢ်နီၤ. အဝဲသ့ၣ်ကပာ်လီၤတၢ်စုကဝဲၤ ဒီးကမူ မ့တမ့ၢ်အီၤန့ၣ်နီၤ အဝဲသ့ၣ်ကတူၢ်သံသးလီၤ. ဒီး တကတီၢ်ညါအဝဲ ထံကပျၢၤပယီၤသုးကလၢၤန့ၣ်ဒီး အဝဲ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ဖးအါဖိလံမ့ၢ် ဘၣ်မနုၤဝးထီၣ်န့ၢ်ဝဲဒၣ် တနီၤလံမ့ၢ် အဃိန့ၣ် အတၢ်သူၣ်ထီၣ်သ့ၣ်မနၤဝဲဒွဲၣ်အူအီၣ်တနီၤလံ. အဃိန့ၣ်အီၤဒုး အဝဲသ့ၣ်အီၤဒုးဒီး မ့ၢ်စ့ၢ်ကီး အမခ သုးကလၢၤလၢအအိၣ်ဒီး လၢအဝဲအမခစခါအဃိန့ၣ် အဝဲဒုး ပှၤထီၣ်န့ၣ်ဒီး ပှၤဘၣ်ထီၣ်ကွၢ်ထီၣ်ကွၢ် အဃိန့ၣ် ပှၤထီၣ်န့ၣ် သုးဂံၢ်ဘါဖးအါဖိ နာ်က့အီၤဒုးဒီး အဝဲပှၤထီၣ်နာ်က့အီၤဒုး ပှၤထီၣ်လၢတၢ်ကူၣ်သ့ဖီခိၣ် တမ့ၢ်လၢပှၤကထီၣ်ညီဝဲဝါဝါယဲန့ၣ် မ့မ့ၢ်ဘၣ်နီၤ အဝဲသ့ၣ်မၤဝဲဒၣ်ကယီကယီ တုၤလၢအဝဲသ့ၣ်န့ၣ်အီၤဒုးဒီး တကတီၢ်ညါန့ၣ်ဒီး မ့မ့ၢ်လၢအဝဲ ထံကပျၢၤ ပယီၤသုးစခါဖျၢၣ်န့ၣ်ဒီး လၢ အဝဲသ့ၣ်အကဃ့ၢ်ပူၤသးအဂီၢ်န့ၣ်ဒီး တၢ်မုၢ်လၢ်တအိၣ်လၢၤဘၣ်. ဘၣ်မနုၤတကတီၢ်ညါ ပှၤဝဲဝဲသ့ၣ်ဝးဆီလံ ပှၤကပၤ အဝဲသ့ၣ်န့ၣ်ဒီး ပှၤကွၢ်လၢအကွဲးမ့ၢ်သၣ်ဖဲလဲၣ်တကွဲးန့ၣ် ပှၤကနုာ်လီၤ. နာ်က့အီၤဒုးဒီး အဝဲခီဖျိလၢအသုးကလၢၤန့ၣ် ခီဖျိလၢအမ့ၢ်ဝဲဒၣ်အမခစခါအဃိန့ၣ်ဒီး ပှၤဘၣ်ကွၢ်ခိၣ်ကွၢ်ဃၢၤ ဒီးတကးဘၣ်မဲာ်ညါ ပှၤဘၣ်ပလီၢ်သးစ့ၢ်ကီးလၢကဘီယူၤ ဒီးကဘီယူၤန့ၣ်ဒီး ဟဲခးလီၤတၢ်တလီၢ်လီၢ်တလီၢ်လီၢ်တလီၢ်လီၢ်လီၤနီၤ. စးထီၣ်လၢခွံသီဒီးတုၤလၢခဲအံၤန့ၣ်ဒီး ကဘီယူၤန့ၣ်ဟဲခးလီၤတၢ် ပမ့ၢ်တဲလၢကိးမုၢ်နံၤဒဲးန့ၣ်ဒီး ပတဲသ့လီၤ ဟဲခးလီၤတၢ်ကိးမုၢ်နံၤဒဲးဃၣ်ဃၣ် အဃိန့ၣ်အီၤဒုးဒီး အဝဲဒုး မ့ၢ်တပာ်လီၤတၢ်စုကဝဲၤဘၣ်ဒီး အဝဲသ့ၣ်အီၤဒုး အိၣ်ကဘၣ်လီၤဘှးသံ, မ့ၢ်တလီၤဘှးသံဘၣ်ဒီး ပှၤကထီၣ်မၤသံကွံာ်အဝဲသ့ၣ်, အဃိန့ၣ် အဝဲအိၣ်ကျဲအိၣ်ဒီးလၢအဝဲသ့ၣ်ဂီၢ်ခံဘိလီၤမ့ၢ်နီၤ, ဆိကမိၣ်ဒုး တမၤအါသီဘၣ်နီၤ, အဃိန့ၣ် ပကခိးကွၢ်ခါဆူမဲာ်ညါ တၢ်အိၣ်သးသ့ၣ်တဖၣ်ကမၤသးဒ်လဲၣ် ကလဲၤသးဒ်လဲၣ် အဝဲန့ၣ်ဒီး သ့ၣ်နီၣ်ဘၣ်သုးမုၢ်ဒိၣ်သ့ၣ်တဖၣ်လၢတၢ်ထုကဖၣ်, အဝဲ KNLA မ့ၢ်ဂ့ၤ KNDO မ့ၢ်ဂ့ၤ PDF မ့ၢ်ဂ့ၤ KTLA မ့ၢ်ဂ့ၤနီၤ တဘၣ်ခွဲးတၢ်ဒုးအိၣ်ဆၢတဂ့ၤ, အဝဲ သ့ၣ်တဖၣ်န့ၣ်လၢတၢ်သးတဖျၢၣ်ဃီန့ၣ် ဒုးဖျိးဝဲဒၣ်သုးမီၤစိရိၤလီၤ. အဝဲ ပမ့ၢ်ကွၢ်ကဒါက့ၤတကတီၢ်ညါန့ၣ်ဒီး သုးက့ဃုတကပၤန့ၣ်ဒီး အဝဲ သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်နၢ်ပၢၢ်လိာ်သး, အဝဲသ့ၣ်န့ၣ် သ့ၣ်ညါဝဲဒၣ်နီၤ အဒုၣ်ဒါခိၣ်သ့ၣ်န့ၣ် မ့ၢ်ဒၣ်သုးမီၤစိရိၤအဃိန့ၣ် အဝဲသ့ၣ်န့ၣ် လၢတၢ်သးတဖျၢၣ်ဃီန့ၣ်ဒီး ပာ်ဖှိၣ်ထီၣ်သး ဒုးဖျိးဝဲဒၣ်သုးမီၤစိရိၤ, အဃိန့ၣ် တကတီၢ်ညါန့ၣ် အဝဲသ့ၣ်န့ၣ် ရဲၣ်ကျဲၤဝဲဒၣ်ဃူဃူဖိးဖိး မၤဝဲဒၣ်ကယီကယီ ကအီၣ်ကလိာ်ဝဲဒၣ်တုၤလၢထံကပျၢၤပယီၤသုးလၢဖျၢၣ်န့ၣ် ဘျ့ၣ်ကွံာ်ဝဲဒၣ်လီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါသု ဒုးနၢ်ဟူသု ပဝဲဘၣ်ဃးဒီးလၢ စီၤဝ့မ့ၣ် လၢမ့ၢ်ဝဲဒၣ် Vino Column အဝဲသ့ၣ်အသုးကျိၤထုးထီၣ်ပာ်ဖျါဝဲဒၣ်ဘၣ်ဃးဒီးလၢ ထံကပျၢၤ စးထီၣ်လၢတၢ်စးထီၣ်ဒုးဒီးတုၤလၢခဲအံၤတဆီတဆီ အဝဲ ဃိးသီ ခွံသီ အသီတဆံ ဆံတသီ အဝဲသ့ၣ်တနံၤဘၣ်နံၤ အဝဲသ့ၣ်တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးသုးပာ်ဖှိၣ်ခဲလၢာ် တမ့ၢ်လၢအဝဲသ့ၣ်တဖုဘၣ်, အဝဲ Federal Wing အဝဲ drone အဖွဲ့စ့ၢ်ကီး ပာ်ဝဲဒၣ်တဘျုးဖု အဃိန့ၣ် အဝဲသ့ၣ်အီၤဒုးဒီး ကွၢ်လၢတၢ်အိၣ်သးဖီခိၣ် မ့ၢ်ဘၣ်သူလၢ drone သူလၢ drone မ့ၢ်ဘၣ်သူ sniper ဒီးသူ sniper အဝဲန့ၣ်တကတီၢ်ညါန့ၣ်ဒီး အဝဲအီၤဒုး ပှၤယါဝဲသ့ၣ်ဒီး drone ဒီး sniper န့ၣ်ဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်အါမးဒုၣ်ဒါတကပၤန့ၣ် အဃိန့ၣ်ဒီး အဝဲအံၤ လၢတၢ်ကဆီၣ်ဖျိးဝဲဒၣ်သုးမီၤစိရိၤလၢပပှၤကညီဟီၣ်ကဝီၤပူၤန့ၣ် မူဒါတမ့ၢ်အိၣ်ထဲလၢသုးမုၢ်ဒိၣ်အဖီၣ်စုကဝဲၤသ့ၣ်တဖၣ်ဘၣ်, မူဒါအိၣ်စ့ၢ်ကီးလၢပဝဲနၤဒီးယၤကိးဒံနီၢ်ဒဲး တၢ်ဆီၣ်ထွဲမၤစၢၤ လၢကျိၣ်စ့တၢ်မၤစၢၤမ့ၢ်ဂ့ၤ အဝဲတၢ်ချံတၢ်သၣ်သ့ၣ်တဖၣ်န့ၣ် တၢ်ဒုးတၢ်ယၤတဘျီဘျီန့ၣ်ဒီး တၢ်ချံတၢ်သၣ်သ့ၣ်တဖၣ်န့ၣ် လၢာ်ဝဲဒၣ်အါမး အဃိန့ၣ်အီၤဒုးဒီး တဘၣ် ကွၢ်တၢ်ထဲတခီဒ့တခီပၤတဂ့ၤမ့ၢ်နီၤ အဝဲအီၤဒုး တမ့ၢ်လၢ ပှၤသုးပာ်ဖှိၣ်သ့ၣ်တဖၣ်န့ၣ်ခဲလၢာ် အဝဲသ့ၣ်အီၤဒုး ပတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်ဒီး ဒ်ပကဘၣ်ကွၢ်လၢပှၤလၢအဆၢထၢၣ်လၢတၢ်မ့ၢ်တၢ်တီ ပှၤလၢဒုးဖျိးသုးမီၤစိရိၤသ့ၣ်တဖၣ်န့ၣ်ဒီး မ့ၢ်ဒၣ်ပဂံၢ်ပဘါအဃိန့ၣ် ပကဘၣ်ဆီၣ်ထွဲမၤစၢၤလၢကျိၣ်စ့မ့ၢ်ဂ့ၤ ဒီးတၢ်လၢပမၤန့ၢ်မၤသ့ လၢတၢ်ထုကဖၣ်မ့ၢ်ဂ့ၤနီၤ အဝဲအီၤဒုး ပကသ့ၣ်နီၣ်ဘၣ်စ့ၢ်ကီးအဝဲသ့ၣ် အဝဲသ့ၣ်န့ၣ်ဒီး သးသမူ မ့ၢ်ဘၣ်အိၣ်လၢ တၢ်သံအမဲာ်ဖံးအခိၣ်သနာ်က့န့ၣ် အဝဲသ့ၣ်န့ၣ်ဒီး လၢဒုၣ်ဒါကဖျိးက့ၤလၢပှၤကညီဟီၣ်ကဝီၤပူၤန့ၣ် အဝဲသ့ၣ်တသူၣ်ဆံးသးဟးဂီၤဘၣ်. မ့ၢ်ဘၣ်အီၣ်ဖှီၣ်အီၣ်ယာ်သနာ်က့န့ၣ် အဝဲသ့ၣ်န့ၣ်ဒီး ကပာ်လီၤကျိအဂီၢ်န့ၣ် တဆိကမိၣ်စ့ၢ်ကီးဘၣ်နီၤ. အဝဲသ့ၣ်နီၤ လၢထံကီၢ်တပှၤကလုာ်အဂီၢ်န့ၣ် မၤဝဲဒၣ်တဲာ်တဲာ်ဖျုဖျု အဃိန့ၣ် ပဆၢဂ့ၤဆၢဝါက့ၤအဝဲသ့ၣ်လၢ ကပူၤဖျဲးဒီးကျိချံပှၤသးအၢသီ ဒီးအဝဲသ့ၣ်အခိၣ်နၢ်တၢ်တီခိၣ်ရိၣ်မဲခဲလၢာ်န့ၣ်ဒီး ကစၢ်ယွၤကအိၣ်ပှဲၤဝဲသ့ၣ် ဒီးတၢ်ရဲၣ်တၢ်ကျဲၤန့ၣ် ကဝံၤအဂ့ၤဂ့ၤဘၣ်ဘၣ်ဃံဃံလၤလၤ ကပူၤဖျဲးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ. အဝဲမ့ၢ်ဒၣ်ပတၢ်ဆၢဂ့ၤဆၢဝါက့ၤသုးမုၢ်ဒိၣ်သ့ၣ်တဖၣ် လၢအတၢ်အဲၣ်ဒိးတၢ်သူၣ်အိၣ်သးအိၣ်န့ၣ်လီၤ. အဝဲတၢ်ကစီၣ်န့ၣ်ဒီးပတဲပၠးသုမ့ၢ်ဒၣ်ပှဲၤလီၤ. ဒီးသုနၢ်မ့ၢ်အူန့ၣ်နီၤ တဘၣ်သးပ့ၤနီၣ်နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ၣ် ဒ်သိးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးလၢထံကပျၢၤ စးထီၣ်လၢပှၤစးထီၣ် တီခိၣ်ရိၣ်မဲဝဲဒုးဝဲဒၣ် အဝဲတုၤလၢခဲအံၤ တနံၤဘၣ်တနံၤ အဝဲသ့ၣ်တၢ်ရဲၣ်တၢ်ကျဲၤတၢ်ဟူးတၢ်ဂဲၤ ဒီးအဝဲသ့ၣ်တၢ်ဖံးတၢ်မၤဒီး ဒုၣ်ဒါတၢ်ဖံးတၢ်မၤသ့ၣ်တဖၣ် အဝဲဒ်သိးသုကသ့ၣ်ညါထွဲအဂီၢ်န့ၣ်နီၤ အဝဲပအဲၣ်ဒိးဒုးသ့ၣ်ညါသုန့ၣ်လီၤ. သုကနၣ်မ့ၢ်အူန့ၣ်နီၤ တဘၣ်သးပ့ၤနီၣ်ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒီးသုကနၣ်မ့ၢ်အူစ့ၢ်ကီးနီၤ တဘၣ်သးပ့ၤနီၣ်ဆီၣ်ထွဲမၤစၢၤသုးမုၢ်ဒိၣ်သ့ၣ်တဖၣ်တဂ့ၤန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါပှၤဒိကနၣ်တၢ်ဖိသ့ၣ်တဖၣ်လၢသုကအိၣ်ဆူၣ်အိၣ်ချ့ သုဖုသးညီမၤနၢၤအီၤကဲပူၤဒုၣ်ပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.